ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ တၢ်ပုၢ်တၢ်ဝဲၢ်ခဲလၢာ် တနံၤအံၤဒုး ယကပာ်ဖျါဝဲဒၣ် ဘၣ်ဃးလၢရခၢၣ်ကီၢ် တၢ်အိၣ်သးတစဲးဖိမးနီၤ, ဘၣ်ဃးလၢမင်းအောင်လှိုင် ပယီၤသုး ဒီးအဝဲဒၣ်ရခၢၣ်သုး အတၢ်စံးတၢ်ကတိၤဘၣ်ဃးလၢတၢ်ပတုာ်တၢ်ခးမ့ၢ်ဂ့ၤမးနီၤ. အဃိန့ၣ် တၢ်ကစီၣ်တခါအံၤဒုးန့ၣ် ယဟံးန့ၢ်အီၤလၢ ခေတ်သစ် Media မးနီၤ, ဒီးအဝဲသ့ၣ်ကွဲးဖျါဝဲဒ်န့ၣ်, ဒီးယအဲၣ်ဒိးဝဲဒၣ်လၢကညီထံဖိကီၢ်ဖိသ့ၣ်တဖၣ်ကသ့ၣ်ညါထွဲဝဲအဂီၢ် ဘၣ်ဃးလၢကညီကီၢ်စဲၣ်အဂၤသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲတၢ်ဂ့ၢ်ခိၣ်တီလၢ ခေတ်သစ် ကွဲးဝဲန့ၣ် မ့ၢ်ဝဲဒၣ်ဒ်အံၤ, ဖဲမင်းအောင်လှိုင် ဟဲတုၤဝဲဒၣ်လၢ စွ့ၤတဝ့ၢ်အဆၢကတီၢ် AA ပှၤကတိၤတၢ်ပၢ ခိုင်သုခ တဲဝဲဒၣ်လၢ ရခၢၣ်ကီၢ်စဲၣ်အပူၤ တၢ်ဒုးကဲထီၣ်ကဒါက့ၤအသးသ့ကိးဆၢကတီၢ်ဒဲးလီၤ. လါဖ့ၤဘြူၤအါရံၤ 27 သီ AA အသုးဒီးပယီၤသုးပတုာ်ဃာ်တၢ်တူၢ်လိာ်အသးဒီး ပမ့ၢ်တနၢ်ဟူကျိသီၣ်ဘၣ်ဆၣ် လၢအဝဲသ့ၣ်ခံခီခံကပၤ အဘၢၣ်စၢၤတၢ်အုၣ်ကီၤလီၤတံၢ်လီၤဆဲးလၢ တၢ်တခးလိာ်သးလၢၤဘၣ်တအိၣ်ဘၣ်အဃိ တၢ်ဒုးတၢ်ယၤကဲထီၣ်က့ၤဝဲသ့ကိးဆၢကတီၢ်ဒဲးလီၤအဂ့ၢ်န့ၣ် AA ပှၤကတိၤတၢ်ပၢ ခိုင်သုခ တဲဖျါထီၣ်ဝဲ ဖဲတၢ်မၤဝဲတၢ်ကတိၤဆဲးလဲတၢ်သံကွၢ်စံးဆၢအမုၢ်နံၤန့ၣ်လီၤ. AA ပှၤကတိၤတၢ်ပၢ ခိုင်သုခ တဲတၢ်ကတိၤအံၤ အကတီၢ်န့ၣ် ဘၣ်ဆၢဘၣ်တီၤလိာ်အသးဒီး သုးမီၤစိရိၤအခိၣ် မင်းအောင်လှိုင် ဟဲတုၤဝဲဒၣ်ဖဲရခၢၣ်ကီၢ်စဲၣ်အဆၢကတီၢ်စ့ၢ်ကီးန့ၣ်လီၤ. AA ပှၤကတိၤတၢ်ပၢ ခိုင်သုခ စဲးတဲစ့ၢ်ကီးလၢ ပယီၤသုးတဖုအံၤ မၤတၢ်ပတုာ်တၢ်ခးလိာ်သးဒီး AA ဘၣ်ဆၣ် လၢသုးဂ့ၢ်ဝီတကပၤန့ၣ် ဟးဆှဲးဝဲဒၣ်အတၢ်စုကဝဲၤ ဒီးတၢ်အီၣ်တၢ်အီလၢအပှၤသုးဖိတဖၣ်အဂီၢ် ကိးမုၢ်နံၤဒဲးလီၤ. ဒ်န့ၣ်အသိး လၢထံရူၢ်ကီၢ်သဲးတကပၤ ဟဲမၤဘၣ်ဒိဝဲ AA စ့ၢ်ကီးန့ၣ်လီၤ. တကးဒံးဘၣ်ဖဲလၢ တၢ်ပတုာ်တၢ်ခးအဆၢကတီၢ် ထံဖိကီၢ်ဖိတဖၣ်မ့ၢ်အိၣ်ဒီးတၢ်ကူးဘုကူးဟုအခွဲးဒီး ကမျၢၢ်တနီၤ မ့ၢ်မၤဝဲမူးပွဲအခွဲးဘၣ်ဆၣ် ထံဖိကီၢ်ဖိတၢ်ခွဲးတၢ်ယာ်ဒ်ရခၢၣ် ထံဖိကီၢ်ဖိကြၢးဒိးန့ၢ်ဘၣ်ဝဲအသိးဒီး တၢ်ဟးထီၣ်ဟးလီၤအခွဲးအယာ်သဘျ့တဖၣ် ဘၣ်တၢ်တြီတုၤခဲအံၤတစုလီၤအဂ့ၢ်န့ၣ် AA ပှၤကတိၤတၢ်ပၢ ခိုင်သုခ တဲစံးအါထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိး ပယီၤသုးတဖုအံၤ လဲၤနုာ်ဟးထီၣ်ဝဲဒၣ်လၢသဝီပူၤ လၢအအိၣ်လၢ တောင်ကုတ် အတၢ်ပၢတကပၤန့ၣ်ဒီး တဲဘၣ်သဝီဖိတဖၣ်လၢ ULA AA န့ၣ် မ့ၢ်ဝဲဒၣ်တၢ်ကရၢကရိတဖုလၢအတဖိးသဲစးဘၣ်အဃိ သုတဘၣ်မၤဘၣ်ထွဲလိာ်သုသးဒီးအဝဲသ့ၣ်တဂ့ၤအဂ့ၢ်န့ၣ် တဲဝဲဒၣ်သဝီဖိတဖၣ်ဒ်န့ၣ်လီၤ. လၢတၢ်အံၤအဃိ ခိုင်သုခ စံးဝဲဒၣ်လၢပယီၤသုးတဖုအံၤ မ့ၢ်စဲးမၤဒံးတၢ်မၤအအၢအသီတဖၣ်အံၤ ဆူမဲာ်ညါကွ့ၢ်ကွ့ၢ်ဒီး တၢ်ဒုးတၢ်ယၤလိာ်သးအကျဲဟဲအိၣ်ထီၣ်က့ၤသ့ကိးဆၢကတီၢ်ဒဲးလီၤ. အဂ့ၢ်န့ၣ် တဲဘၣ်ဝဲ ဖဲအမၤတၢ်ကတိၤဆဲးလဲတၢ်သံကွၢ်စံးဆၢအနံၤန့ၣ်လီၤ. ဒ်ပှၤအါဂၤသ့ၣ်ညါဝဲတနီၤအသိးလီၤမးနီၤ, ဒီးဒ်သိးယတၢ်ဃိထံသ့ၣ်ညါအသိးန့ၣ် အဝဲဒၣ်ဘၣ်မနုၤအဃိလၢ AA သ့ၣ်တဖၣ်န့ၣ် အပတုာ်ဝဲဒၣ်တၢ်ဒုးတၢ်ယၤလၢဆၢကတီၢ်ခဲအံၤလီၤမးနီၤ. အဝဲဒၣ် ကဲသးဒီးယသ့ၣ်ညါထွဲဒီး AA သ့ၣ်တဖၣ်န့ၣ် အဝဲသ့ၣ်ဟဲဒီးထံၣ်လိာ်တၢၣ်ပီၣ်လိာ်သကိးသးလၢဘၣ်ဃးလၢသုးဂ့ၢ်ဝီလၢ အဝဲဒၣ် KNLA တကပၤစ့ၢ်ကီးအိၣ်ယံၤမးနီၤ, ဘၣ်ဃးလၢတၢ်မၤသကိးသိၣ်မှံၤသ့ၣ်တဖၣ် ဒီးတၢ်သံကွၢ်သုတအိၣ်စ့ၢ်ကီးအဝဲသ့ၣ်လၢ ဘၣ်မနုၤအဃိလၢအဝဲသ့ၣ်ပတုာ်တၢ်ခးလဲၣ်န့ၣ် အဝဲသ့ၣ်ခီဖျိလၢ အဝဲဒၣ်ဆၢကတီၢ်ခဲအံၤန့ၣ် ဘၣ်လၢကမျၢၢ်သ့ၣ်တဖၣ် ကဘၣ်ကူးဘုကူးဟုအဆၢကတီၢ်မးနီၤ. အဃိန့ၣ် အဝဲသ့ၣ်လၢတၢ်အိၣ်သးတခါတပတီၢ်အဖီခိၣ်န့ၣ် အဝဲသ့ၣ်ပာ်ပတုာ်ဝဲဒၣ်တၢ်ဒုးတစိၢ်တလီၢ်မးနီၤ. သနာ်က့န့ၣ် တၢ်ဒုးဒုးဟဲကဲထီၣ်ဝဲသ့ ဘၣ်မနုၤအဃိလဲၣ် ပမ့ၢ်ကွၢ်ဒၣ်လၢပယီၤသုး မၤကမၣ်ဝဲဒၣ်ထံဖိကီၢ်ဖိအတၢ်ခွဲးတၢ်ယာ် ဒီးဟးတဲလံၣ်တဲလီဝဲဒၣ်လၢ AA န့ၣ် မ့ၢ်ဝဲဒၣ်တၢ်ကရၢကရိလၢအတဖိးသဲစးဘၣ် မ့ၢ်ပှၤလၢအမၤပူထီၣ်လီထီၣ်တၢ်လၢ အဝဲဒၣ်ကီၢ်ပယီၤပူၤအဃိန့ၣ်မးနီၤ. အဃိန့ၣ် AA အီၤဒုးတဲဝဲဒၣ်လၢကဲသးဒီးအဝဲဒၣ်ပှၤလၢတဲတၢ်ပၢ ခိုင်သုခ တဂၤစ့ၢ်ကီးတဲဖျါဝဲစဲစဲလီၤမးနီၤ. ပှၤစဲန့ၣ် မ့ၢ်ပှၤသ့ၣ်တဖၣ်လၢတဲဒၣ်လၢထံရူၢ်ကီၢ်သဲးတဖၣ်အပူၤဖျါဝဲစဲစဲလီၤ. ပယီၤသုးမ့ၢ်မၤန့ၢ်တၢ်ဒ်အံၤန့ၣ် အဝဲသ့ၣ်ကစဲး အဝဲဒၣ်ဒုးထီၣ်တၢ်ဒုးဟဲက့ၤကဲထီၣ်သးသ့မးနီၤ. အဝဲတဲဝဲဒ်န့ၣ် အဝဲဒၣ်မ့ၢ်ဒၣ်တၢ်ပလီၢ် တၢ်တဲပလီၢ်ဝဲဒၣ်ပယီၤသုးမီၤစိရိၤတခါမးနီၤ. ဒီးဘၣ်ဃးတၢ်ဆဲးဝဲဒၣ်စုမုၢ်ကျၢၢ်တခါနာ်က့န့ၣ် ဘၣ်ဃးလၢပယီၤသုးသ့ၣ်တဖၣ် ဆှၢတၢ်အီၣ်တၢ်အီ ဆှၢဝဲဒၣ်တၢ်စုကဝဲၤသ့ၣ်တဖၣ်အီၤဒုးန့ၣ် အဝဲသ့ၣ်ဆှၢဝဲဒီယုၢ်လီၤမးနီၤ. အဃိန့ၣ်လၢထံရူၢ်ကီၢ်သဲးတကပၤအီၤဒုးန့ၣ် အဝဲသ့ၣ်စ့ၢ်ကီး ဟဲမၤဘၣ်ဒိဝဲဒၣ် AA တၢ်ကရၢကရိဒီဒူၣ်ညါမးနီၤ. အဃိန့ၣ် ပသ့ၣ်ညါဝဲဒၣ်လၢပယီၤသုးတဖၣ်န့ၣ် အဝဲသ့ၣ်အသးတကဆှီလၢအဝဲဒၣ်ကလုာ်ဒူၣ်ဖိသ့ၣ်တဖၣ်အဖီခိၣ်ဘၣ်. ဒီးဖဲလၢ AA ပှၤကတိၤတၢ်ပၢ အဝဲကတိၤဆဲးလဲတၢ်ဆၢကတီၢ်စ့ၢ်ကီးန့ၣ် ဒ်သိးပှၤကဲသးဒီးပာ်ဖျါဝဲအသိးလီၤမးနီၤ. ပယီၤသုးမီၤစိရိၤ အဝဲဒၣ်အစစ်ကောင်စီ လၢမ့ၢ်ဝဲဒၣ်မင်းအောင်လှိုင်စ့ၢ်ကီးန့ၣ် ဟဲတုၤဝဲဒၣ်လၢ အဝဲဒၣ်ရခၢၣ်ကီၢ်စဲၣ်စ့ၢ်ကီးန့ၣ်လီၤ. အဃိန့ၣ် အဝဲဒၣ်ပတဲတသ့ဘၣ် ဒီးတၢ်ဒုးတၢ်ယၤခဲက့ၤအိၣ်ထီၣ်က့ၤဝဲဒၣ်လၢ ရခၢၣ်ကီၢ်စဲၣ်န့ၣ် ပတဲတသ့ဘၣ်. ဒီးပနၢ်ပၢၢ်စ့ၢ်ကီးလၢအဝဲဒၣ်မုၢ်တနံၤန့ၣ် KNLA မ့ၢ်ဂ့ၤ, အဝဲဒၣ် AA မ့ၢ်ဂ့ၤ, MNDAA မ့ၢ်ဂ့ၤ, ဝဲဒၣ် TNLA မ့ၢ်ဂ့ၤ, ဝဲဒၣ် ဒီးကရ့ၣ်နံၤသုးတဖၣ်မ့ၢ်ဂ့ၤမ့ၢ်နီၤ, အသုးပာ်ဖှိၣ်တနီၤ အဝဲသ့ၣ်ဒုးက ယဆိကမိၣ်လၢကဒုးလီၤဖှီၣ်ဝဲဒၣ်သုးမီၤစိရိၤန့ၣ် အိၣ်ဒီးတၢ်တူၢ်ကျဲၤသပှၢ်ကတၢၢ်လီၤ. ဒီးပနၢ်ပၢၢ်စ့ၢ်ကီးလၢ တၢ်ဂ့ၢ်သ့ၣ်တဖၣ်အံၤဒုးန့ၣ် ယနာ်လၢကမျၢၢ်သ့ၣ်တဖၣ်ကသ့ၣ်ညါထွဲဝဲဖဲန့ၣ်တနီၤမ့ၢ်နီၤ. ဘၣ်မနုၤဃိလဲၣ်န့ၣ် ယနၢ်ပၢၢ်လၢစုကဝဲၤရိဖှိၣ်သ့ၣ်တဖၣ် ဘၣ်ဃးလၢကလုာ်ဒူၣ်ရိဖှိၣ်သ့ၣ်တဖၣ်န့ၣ် ယဆိကမိၣ်လၢအဝဲသ့ၣ်န့ၣ် မၤသကိးတၢ်ထီဘိလီၤ. ဒီးတၢ်ထံၣ်လိာ်အိၣ်သကိး ဘၣ်ဃးလၢတၢ်ဒုးလီၤဖှီၣ်ဝဲဒၣ်သုးမီၤစိရိၤမ့ၢ်ဂ့ၤ, ကလုာ်ဒူၣ်စိမ့ၢ်ဂ့ၤ, တၢ်တဲပီၣ်တဲသကိးအိၣ်ဝဲဒၣ်လီၤ. လၢမဲာ်သကီးကီးမဲာ်နါဂ့ၤန့ၣ် ဖဲ 2022 နံၣ်အတီၢ်ပူၤန့ၣ် အဝဲသ့ၣ်ဒၣ်ထံၣ်သကိးလိာ်သး အိၣ်စ့ၢ်ကီးလီၤမ့ၢ်နီၤ. အဃိန့ၣ် ဒီးယဆိကမိၣ်လၢတၢ်ဒုးဝဲဒုးန့ၣ် တမ့ၢ်ကယံာ်ဘၣ် ဒီးကမ့ၢ်တၢ်ဒုးလၢအချံလီၤ. ကဲသးဒီးမ့ၢ်ကွၢ်ကဲသးဒီးအဝဲဒၣ် NUG အဝန်ကြီး ပတြီၤတဂၤနာ်က့န့ၣ် တဲဝဲဒၣ်လီၤ. အဝဲသ့ၣ်မ့ၢ်န့ၢ်ဝဲဒၣ်ကျိခးကဘီယူၤန့ၣ် မ့ၢ်အတၢ်မ့ၢ်အိၣ်န့ၣ် ကီၢ်ပယီၤပူၤတၢ်ဒုးလၢတၢ်ကမၤလီၤဖှီၣ်ဝဲဒၣ်ပယီၤသုးမီၤစိရိၤန့ၣ် တယံာ်ဝဲဒၣ် 6 လါဘၣ်မ့ၢ်နီၤ. 6 လါမးတအိၣ်ဘၣ်. ဘူးထီၣ်ဘူးလီၤဖဲ 6 လါဖဲန့ၣ်မ့ၢ်နီၤ. အဃိန့ၣ် ပယီၤသုးမီၤစိရိၤန့ၣ် လီၤဖှီၣ်ဝဲသ့လီၤ. တနံၤအံၤဒုးန့ၣ် တၢ်ကစီၣ်ဒုးန့ၣ် ပာ်ဖျါဝဲဒၣ်ပှဲၤအံၤလီၤ. ဒီးသးခုစံးဘျုးဘၣ်ပှၤကိးဂၤဒဲးလၢအဟ့ၣ်ဂံၢ်ဘါဝဲဒၣ် ယဝါခုၣ် vlog မ့ၢ်နီၤ. အဝဲဒၣ်လၢ ဒိကနၣ်ဝဲတၢ်ကစီၣ်လၢကြၢးဒိကနၣ်ဝဲသ့ၣ်တဖၣ် တၢ်လၢယမၤန့ၢ်သ့ၣ်တဖၣ်မ့ၢ်နီၤ. ဟ့ၣ်ဂံၢ်ဘါယၤအဃိန့ၣ် စံးဘျုးဘၣ်သုကိးဂၤဒဲးလၢ သုဆီၣ်ထွဲယၤ လၢမုၢ်တနံၤညါအံၤန့ၣ်လီၤ. တၢ်ကစီၣ်ဒုးန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်လီၤ. တၢ်ဘျုးလီၤ.